အဆိကတၢၢ်သးခုဒီးစံးဘျုးစံးဖှိၣ်ဘၣ်ကစၢ်ယွၤလၢအမူဝဲတဂၤဘျုးဖှိၣ်ဒိၣ်မး, မ်အမံၤဘၣ်တၢ်စံးထီၣ်ပတြၢၤ, မ်အမံၤဘၣ်တၢ်မၤလၤကပီၤစိၤစိၤဒီးဃၣ်န့ၣ်တက့ၢ်. အခဲအံၤပဟ့ၣ်လီၤတၢ်ဆၢကတီၢ်လၢပဒီပုၢ်ဝဲၢ်ခွါ ကၠီၤကီၢ်ခုၣ်အစုပူၤ လၢအတၢ်တဲခိၣ်တီန့ၣ် မ့ၢ်ဝဲဒၣ်လရာ်, ခီဖျိလၢကစၢ်ယွၤလၢအမူတဂၤလီၣ်ဖျါန့ၢ်လၢတၢ်မံမီၢ်အပူၤ, လၢလရာ်န့ၣ်လီၤပျံၤဒိၣ်မး, ဒီပုၢ်ဝဲၢ်ဧၢ, ပတဆၢလၢပတုၤလၢလရာ်ပူၤနီတဂၤဘၣ်. လၢတၢ်န့ၣ်အဃိ ပဒီပုၢ်ဝဲၢ်ခွါကၠီၤကီၢ်ခုၣ်ကဟ့ၣ်ဂံၢ်ဘါသုလၢလရာ်တၢ်ဖှီၣ်တၢ်နးန့ၣ်လီၤ. အဆိန့ၣ် စံးဘျုးကစၢ်ယွၤဒိၣ်မး, ကစၢ်ယွၤမ့ၢ်ဒိးတၢ်လၤတၢ်ကပီၤ, တၢ်စံးထီၣ်ပတြၢၤ, တၢ်တီစီဆှံ, ဒီးတၢ်စံးထီၣ်မီၢ်တၢ်လၤတၢ်ကပီၤ ဘၣ်ကစၢ်ယွၤစိၤစိၤဃၣ်န့ၣ်တက့ၢ်. အၤမ့ၣ်. တၢ်သးခုဒိၣ်မး တနံၤညါ တလီၢ်ဒီးဝဲတဟဲထံၣ်လိာ်သးတဘျီလံန့ၣ်ဧါ, တၢ်သးခုစံးဘျုးကစၢ်ယွၤခဲကအိၣ်မူတခါ, တကဟ့ၣ်လၤကပီၤကစၢ်ယွၤလၢတၢ်သးဝံၣ်ဖိန့ၣ်ဂ့ၤ, တၢ်ဒ့စုတၢ်ဂဲၤလံၣ်န့ၣ်ဂ့ၤ, န့ၣ်ဧါ တၢ်သးခုဒိၣ်မး, တနံၤန့ၣ် ကစၢ်ယွၤအဖိအလံၤန့ၣ်ဂ့ၤ တဘျီဂ့ၤလံၣ်တၢ်သးခု, အဃိန့ၣ် စံးဘျုးကစၢ်ယွၤဒိၣ်မး, ဒီးဟဲထံၣ်လိာ်သးတဘျီလံ ကစၢ်ယွၤဆိၣ်ဂ့ၤတၢ်န့ၣ်သုကိးဂၤဒဲး, ဒီးလၢဒီပုၢ်ဒီဝဲၢ်ဟဲဒိကနၣ်လၢကလံၤကျါန့ၣ်ဂ့ၤ, သးခုဒိၣ်မး, ဒီးနတထံၣ်လိာ်သး နက့ၤထံၣ်လိာ်သးလၢကလံၤကျါ, လၢနၢ်ဟူလၢကလံၤကျါ, ဒီးတစံးဘျုးကစၢ်ယွၤ, အဝဲအဲၣ်ပှၤဒိၣ်မး, အဝဲဟ့ၣ်တသ့ Facebook န့ၣ်ဂ့ၤ, YouTube န့ၣ်ဂ့ၤ, Line န့ၣ်ဂ့ၤ, Zoom န့ၣ်ဂ့ၤ, ကစၢ်ယွၤဘျုးဖှိၣ်လဲၤလဲၤ တၢ်သးခုဒိၣ်မး, တနံၤညါအံၤ ယအဲၣ်ဒိးဟဲဟ့ၣ်ဂံၢ်ဟ့ၣ်ဘါ, ဒီး ကစၢ်ယွၤတၢ်လီၣ်ဖျါန့ၣ်ယၤ, တၢ်ဃးလၢနၤဂၤတနံၤညါအံၤ ယအဲၣ်ဒိးဟဲတဲတၢ်ဃးလၢနၤဂၤအပူၤ, အဃိန့ၣ် ကစၢ်ဟဲလီၣ်ဖျါန့ၢ်ယၤမး လၢတၢ်နီတမံၤလၢမဟါ, ဒီးယမ့ၢ် ကစၢ်လဲၤလၢတၢ်လီၣ်ဖျါလီၤ. အဃိန့ၣ်ဒီး ယနံၤန့ၣ်ဒီး ယလဲၤလၢတၢ်ခံးကျါ, တၢ်ခံးသံ တၢ်ခံးတ့ကလာ်, တၢ်ခံးဒီး အဝဲဟ့ၣ်ဒုးန့ၢ်အမံၤ ဟ့ၣ်အလီၣ်ဖျါန့ၢ်ယၤမး, တၢ်ခံးယၤ ခံးတ့ယလဲၤ, လဲၤ ဒီးနံၤတၢ်ဝဲစိတၢ်ဝဲလဲၤ, ဝဲလဲၤလၢအဝဲခံးလီၤနီၢ်ခံးလီၤ, ခံးလီၤနီၢ်ခံးလီၤ, မၤဘၣ်လီၤ, ဃၣ်လီၤခံ, ဃၣ်လီၤခံ, ဒၣ်သ့ၣ်ကဟဲက့ၤလီၤမး, ဝဲဒၣ် ယနံၤယချုးသ့ၣ်နီၣ်ထီၣ်န့ၣ် အဝဲဟ့ၣ်လီၣ်ဖျါန့ၢ်ယၤတတးဖိလီၤ. တၢ်ဆၢကတီၢ်တခါလၢ လၢအဝဲ တၢ်တခါန့ၣ်လၢမဟါနီၤ, လၢအဝဲတခါန့ၣ် အတပူၤတသီခံသီသီညါ, ဒီး မၤသးတၢ်ခံးလီၤ, ခဲခါယကၠီၤလၢ တၢ်ကပီၤတခါ နံၣ်အူမး နံၣ်အူခဲလၢ တၢ်ယကိးတဒၣ်, ယလဲၤ, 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 ပှၤ တၢ်ခံးလီၤ, ဟးတထံၣ်ကျဲ တၢ်ကၠီၤလၢတၢ်ကပီၤမး, လဲၤ, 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 တၢ်ကၠီၤတၢ်ကပီၤ, အခီပညီကလဲၤန့ၣ် အခီပညီ ဟဲ အခီပညီဒ်ဒီးအဝဲ တနဲထဲတအိၣ်မုၢ်ခါန့ၣ် ဒီးတကဒၣ်ဒိကနၣ်ကစၢ်ယွၤကလုၢ်, ကစၢ်ယွၤခ့ပျီကလုၢ်ကထါ ဒီးတဒၣ်အီၣ်, လၢတဒၣ်အီၣ်နီၢ်သးအါအါန့ၣ် တၢ်ထးကစၢ်ယွၤကလုၢ်ကထါန့ၣ်ဂ့ၤ ဒီးအဃိန့ၣ် တသးန့ၣ် ဒ်ဒီးအဝဲတခံးလီၤမး အဝဲကပီၤန့ၣ် တအီၣ်ယွၤကလုၢ်ကထါအါအါန့ၣ် ဒီးအီၣ်နီၢ်သးအါအါန့ၣ် ဒီးကပီၤဒ်သိးယတၢ်မံမီၢ်တၢ်လီၣ်ဖျါဒ်မး ယထိၣ်သတြီၤတစဲးမး ဒ်န့ၣ် အဝဲဒၣ် နဟးလၢတၢ်ခံးန့ၣ်ဂ့ၤ နကၠီၤလၢ နံၤလိန့ၣ်ဂ့ၤ တၢ်ကပီၤ ဆိခံဂၤဒ်န့ၣ် အကဲဝဲ တၢ်ဟဲလိၣ်ဘၣ် တၢ်ပှၤထံၣ်လၢအယံၤန့ၣ် နကၠီၤလၢတၢ်ကပီၤတခါ အဃိန့ၣ် အဝဲ အဟဲနီၣ်လိာ်ဘၣ်နၤ အဟဲနီၣ်လိာ်နၤဘၣ်ဝဲ တၢ်ဝံတၢ်နါတၢ်ကလၤန့ၣ်ဂ့ၤ ဟဲနီၣ်လိာ်နၤဘၣ်ဝဲ အဃိန့ၣ် အကဲဝဲ နကပီၤ ဒီးနသး ဒီးအကဲဝဲတၢ်ကပီၤအခါ အဃိန့ၣ် အဃိန့ၣ် ကဲဝဲထဲတအိၣ်မုၢ်ခါဒီး တသးန့ၣ်ကစီ တၢ်ပှၤလၢသးကစီထံၣ်လီၤယွၤဒီး တသးန့ၣ်ကပီၤဒီး အဝဲတသးန့ၣ်ကစီဆှံဒီး အဝဲ သးစီဆှံဟဲအိၣ်ဒၣ်မုၢ်နီၢ်ခိန့ၢ်ယွၤတၢ်လၢဟံၣ် ယွၤသးစီဆှံအိၣ်ပူၤအဃိန့ၣ် အဝဲကစၢ်ယွၤလီၣ်ဖျါန့ၢ်ယၤဒ်န့ၣ် အဃိန့ၣ် ဒီပုၢ်ဝဲၢ်ဧၢ အဃိန့ၣ် လီၢ်ခံကတၢၢ် လီၢ်ခံကတၢၢ်န့ၣ် ဒီးထဲနနၢ်ဟူအီၤလံ, ဒီးနသ့ၣ်နၢ်ဟူအီၤလံ, ဒီးနသ့ၣ်ထံၣ်ယၤယဲ ဒီးယဟံးဒံးဟံးသါအဃိန့ၣ် တန့ၢ်ယၤဘၣ် ထဲကစၢ်ယွၤတၢ် အဝဲ အဘျုးအဖှိၣ်အဃိန့ၣ် ဟဲထံၣ်လိာ်သးအဃိန့ၣ် အဃိန့ၣ် အဃိန့ၣ် ဒီပုၢ်ဝဲၢ်ဧၢ, အဃိန့ၣ် နၢ်ဟူအီၤလံအဃိန့ၣ် တဘၣ်အိၣ်မူဂ့ၤထီၣ်ဝဲ, ကစၢ်ယ့ၣ်ၡူးခရံာ်တၢ်ဟဲက့ၤဘူးအီၤလံ, အဃိန့ၣ် တဘၣ်အိၣ်မူ အိၣ်မူ အိၣ်မူ ခဲနအိၣ်နခါ နၢ်ဟူလံဒီးသွီယါသး ဒီးနၢ်ရၤသူန့ၣ် တန့ၢ်တၢ်မုာ်တၢ်ခုၣ်ဘၣ် ဒီးတၢ်ဆိ ဝဲဒီး တၢ်နးတၢ်ဖှီၣ် တၢ်နးတၢ်ဖှီၣ်ဒီးတၢ်အ့န့အ့ဃဲၤဝဲတၢ်ကိၢ်တၢ်ဂီၤဝဲကလံၤကလီၤအဃိန့ၣ် န့ၢ်တၢ်လီၤသးဘျုးဒိၣ်မးလီၤ. န့ၢ်တၢ်တမုာ်တယုၢ်ဘၣ်. ထဲပအိၣ်မူခါနာ်က့တတူၢ်ဘၣ်လီၤန့ၣ်ဧါ တၢ်န့ၣ်ကိၢ်ဆါန့ၣ် အိၣ်ကဲဧါ တမူထူၣ်လၢတၢ်ကိၢ်ကျါအိၣ်တကဲဘၣ်န့ၣ်ဧါ. အိၣ်တကဲဘၣ်အဃိန့ၣ် အဝဲခဲန့ၣ် ထဲပအိၣ်မူခါလံလီၤန့ၣ် အဝဲ တၢ်ကိၢ်တၢ်ဂီၤတၢ်နးတၢ်ဖှီၣ်အိၣ်စ့ၢ်ကီးလီၤလၢ အဃိန့ၣ် တခွဲးယာ်အိၣ်ထဲ တသးသမူတဟးထီၣ်ဒံးဘၣ်, တသးသမူတဟးထီၣ်ဒံးဘၣ် ဒီးတခွဲးယာ်အိၣ်လၢ ထဲတအိၣ်မူတခါလံ တခွဲးယာ်အိၣ် တကဟ့ၣ်နၤဂ့ၤန့ၣ် နဘူၣ်န့ၣ်ဂ့ၤဒီး အဝဲတကကွဲးဘၣ်ယၤန့ၣ်ဂ့ၤ ဒီးတက ထဲတအိၣ်မူတခါဒီးတကမၤလၢအဂ့ၤအဝါမး ဒိကနၣ်ကစၢ်ယွၤကလုၢ်ကထါန့ၣ်ဂ့ၤ န့ၣ်ဂ့ၤ ဖးလံာ်စီဆှံ အဂ့ၤကတၢၢ်လီၤ ယၤလုၢ်ယၤထါ အဃိန့ၣ် ယၤခ့ပှၤဒၣ်ဟီတရၣ်ဒီဒူၣ်ဒီးထဲလၢ စူၤလၢစန့ၣ်အဃိန့ၣ် တစံးဘျုးကစၢ်ယွၤဒိၣ်မး အဃိန့ၣ် နနၢ်ဟူန့ၣ် ဒီပုၢ်ဝဲၢ်တၢ်ဆၢကတီၢ်အိၣ်လၢၤဘၣ်လၢနဂီၢ်န့ၣ် ဒီးသွီယါသး လၢဆိခရံာ် ဒီးကစၢ်ခရံာ်တၢ်က့ၤအီၤဘှီလံက့ၤအီၤလံ ဒီးကက့ၤကတီၤန့ၣ် တဟံးလၢမူခိၣ်န့ၣ်လံ အဃိန့ၣ် တဟံးတအိၣ်လၢဟီၣ်ခိၣ်ဘၣ် တဟံးတအိၣ်လၢဟီၣ်ခိၣ်ဘၣ် တဟံးအိၣ်လၢမူခိၣ်ဟီ အဃိန့ၣ် တသးခုဒိၣ်မး အဃိန့ၣ် ယသးခုဒိၣ်မး ယစံးဘျုးကစၢ်ယွၤဒိၣ်မး ကစၢ်ယွၤဆိၣ်ဂ့ၤဘၣ်သုကိးဂၤဒဲး ဒီးကစၢ်ယွၤဆိၣ်ဂ့ၤဘၣ်ယၤစ့ၢ်ကီး ဆိၣ်ဂ့ၤဆိၣ်ဝါလၢကစၢ်ယ့ၣ်ၡူးခရံာ်အမံၤ အၤမ့ၣ်.